ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဒီးဝဲ တနံၤညါအံၤဒုးကမ့ၢ်ဝဲဟါလၢအဂ့ၤ နံၤလၢအဂ့ၤမ့ၢ်နီၤ. အဃိန့ၣ် တနံၤညါအံၤ ဒီပုၢ်ဒီဝဲၢ်အဝဲ ကဟဲပာ်ဖျါန့ၢ်သုတၢ်ကစီၣ်မ့ၢ်နီၤ, ကဟဲပာ်ဖျါန့ၢ်သုတၢ်ကစီၣ်ခဲခဲဒုး တၢ်ကစီၣ်ဒုးဘၣ်ဃးဝဲဒၣ်လၢတၢ်ဒုးကစီၣ်ဒီးလီၤမ့ၢ် ဒီပုၢ်ဒီဝဲၢ်နီၤ. အဃိသတးန့ၣ် တၢ်ဒုးကစီၣ်ဝဲအံၤ တၢ်ကဲထီၣ်သးလၢသုးက့ဃုဟီၣ်ကဝီၤပူၤနီၤ, တၢ်ဒုးက့ၤဆူၣ်ထီၣ်ကဒီးလံနီၤ. သုးက့ဃုဟီၣ်ကဝီၤပူၤန့ၣ် တၢ်ဒုးက့ၤဆူၣ်ထီၣ်ကဒီးလံ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ မတၤတဂၤလၢခးတၢ် မတၤတဂၤလၢခးတၢ်လဲၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကနၣ်မ့ၢ်ထံ ဒီးအဝဲဒၣ်သုဆိကမိၣ် ယဆိကမိၣ်ဒီးဖဲယတဲဝံၤဒီးသုကတယာ်ကဘၣ်လီၤမ့ၢ်နီၤ. အဃိသတးန့ၣ် တၢ်ဂ့ၢ်တခါန့ၣ် ဟဲကဲထီၣ်ကဒီးအသးန့ၣ်နီၤ တဲဝဲဒၣ်တနံၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကွဲးခံခါမ့ၢ်နီၤ. တၢ်ကွဲးအံၤဒ်န့ၣ်နီၤ ပသ့ၣ်ညါဘၣ်တၢ်ကစီၣ်န့ၣ် လီၤဝဲဒၣ်လၢ အဝဲ Salween Press အတၢ်ကစီၣ် ဒီး online ကွဲးထုးထီၣ်ဝဲဒၣ်တခါ ဒီးသရၣ် online ကွဲးထုးထီၣ်ဝဲ ကွဲးဖျါထီၣ်ဝဲတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ယဟံးန့ၢ်ဝဲဒၣ်လၢ People's Spring တၢ်ကစီၣ်ပာ်ဖျါထီၣ်ဝဲ လီၤသဃဲၤဃုာ်အသးစ့ၢ်ကီးဒီး အဝဲဒၣ် ထါဆံးလ့တၢ်ကစီၣ်မ့ၢ်နီၤ. ဘၣ်ဃးသနာ်က့န့ၣ် တၢ်ဒုးခံခါအံၤ အမဲာ်သၣ်န့ၣ်တဘ့ၣ်ဃီလီၤမ့ၢ်နီၤ တၢ်ဂ့ၢ်တခါအံၤ okay ဒီးကတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ဟဲကဲထီၣ်သးဒ်အံၤနီၤ တနံၤညါတၢ်ကွဲးလီၤဝဲဒၣ်ဖဲလါ July ထီၣ်ဝဲဒၣ် 28 သီ 2022 အနံၤတနံၤညါအံၤန့ၣ် လၢအမ့ၢ်ဝဲဒၣ် KNU KNLA ပၢဆှၢဟီၣ်ကဝီၤလၢအမ့ၢ်ဝဲသုးက့ဃု ဒီးအဝဲဒၣ် အဝဲပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်သုးက့ဃုသုးပာ်ဖှိၣ်မ့ၢ်ဂ့ၤ ဒီး KTLA အသုးသ့ၣ်တဖၣ်န့ၣ် အဝဲသ့ၣ်ဒုးသကိးကဒီးတၢ်လံနီၤ. သုသ့ၣ်ညါလီၤမ့ၢ်ဧါ KTLA အသုးန့ၣ် လၢမဟါတဟါဖဲဃုာ်ဒီးတၢ်လီၤဝဲဒၣ်နီၤ လၢတၢ်ကွဲးဖိန့ၣ် တဲဝဲဒၣ် မကြာသေးခင်မှာ ဖွဲ့ထားဖြစ်သေးသော KTLA ရဲ့ ကောသူလေးတပ်မတော်အဖွဲ့ မ့ၢ်နီၤ အဝဲလၢဖဲမဟါတဟါန့ၣ် လၢသုးခိၣ်နဒါအိးထီၣ်ဝဲဒၣ်သုး အသီလၢမ့ၢ်ဝဲကီၢ်သူလ့ၤသုးမုၢ်ဒိၣ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ် KNDO သ့ၣ်တဖၣ်န့ၣ် တၢ်ဒုးက့ၤကဲထီၣ်ကဒီးဒီးပယီၤသုးလံနီၤ. အဃိတၢ်န့ၣ် အဝဲန့ၣ် တလိၣ်လၢပတဲလၢထီလၢၤဘၣ် အဝဲန့ၣ် ရှဲလီၤ သုနၢ်ပၢၢ်ရှဲလီၤမ့ၢ်နီၤ. အခီပညီန့ၣ် တၢ်ဒုးန့ၣ် ကဲထီၣ်ဆိန့ၣ် ကဲထီၣ်ဆိဝဲဒၣ်လၢ အဝဲဒၣ်ကီၢ်သူလ့ၤ army န့ၣ် အဝဲတၢ်ဒုးကဲထီၣ်ဆိ ကီၢ်သူလ့ၤ army ဒီးအဝဲဒၣ်ဖဲ ပမ့ၢ်ကွၢ်ဒၣ်လၢ 26 သီတနံၤန့ၣ် လၢသိထၣ်ကွံာ်န့ၣ် အီၤန့ၣ် သုးခိၣ်တၢ်ဘီဖှဲးယါဝဲနီၤ ခးဝဲ ဖဲသိထၣ်ကွံာ်န့ၣ် ခးဝဲတဝီလံ ဒီးပယီၤသုးဖဲန့ၣ်ဂုၤက့ၤခံတဝီ ဒီးပသ့ၣ်ညါကဒီးဝဲဒၣ်ဖဲ 27 သီဖဲမုၢ်ထူၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ KTLA လၢအမ့ၢ်ဝဲကီၢ်သူလ့ၤ army အသုးန့ၣ်နီၤ ခးလီၤကဒီးသးဒီးပယီၤသုးဖဲ အဝဲဒၣ်အူကြ့ၣ်ထၣ်တၢ်လီၢ်ကပၤလၢအကိးဝဲဒၣ်လၢ အဝဲဒၣ် စွံ မ့ၢ်လၢအကပၤလၢကိးဒၣ် စွံအ့မၠိ သဝီမ့ၢ်နီၤ ကိးဒၣ်စွံအ့မၠိသဝီတကပၤန့ၣ် ဖဲဖဲန့ၣ် တၢ်ဒုးက့ၤကဲထီၣ်ကဒီးဝဲဖဲန့ၣ်မ့ၢ်နီၤ. ဒီးတၢ်ဒုးန့ၣ်က့ၤကဲထီၣ်ဖဲန့ၣ် စးထီၣ်ဖဲ 27 သီအနံၤဒီးတုၤလၢခဲခဲန့ၣ် တၢ်ဒုးန့ၣ် စဲးတွံၢ်ထီၣ်သးလီၤလံန့ၣ်မ့ၢ်နီၤ ဖဲအူကြ့ၣ်ထၣ်န့ၣ်. ဒီးတၢ်ဂ့ၢ်တၢ်ကျိၤလၢဘၣ်မနုၤအဃိလၢတၢ်ဂ့ၢ်ဝဲတၢ်ဒုးကဲထီၣ်ကဒါလဲၣ်န့ၣ် ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်ကဟဲထီၣ်ဟံးန့ၢ်ကဒါက့ၤဝဲဒၣ် သ့ၣ်ဘီဘိစခါမ့ၢ်နီၤ. ခီဖျိလၢပယီၤသုးကဟဲထီၣ်ဟံးန့ၢ်ကဒါဝဲသ့ၣ်ဘီဘိစခါအဃိန့ၣ် စးထီၣ်ကဒီးဝဲဒၣ်န့ၣ် တၢ်ဒုးက့ၤစဲးဒိၣ်ထီၣ်ကဒီးလံနီၤ. ဒီးပသ့ၣ်ညါဘၣ်ဝဲဒၣ်လၢတဂီၤညါအံၤ လၢမ့ၢ်ဝဲဒၣ်လီၤဆီဒၣ်တၢ်ဖဲ ကညီကီၢ်စဲၣ် ရၤမတံဟီၣ်ကဝီၤလၢအမ့ၢ်ဝဲဒၣ်နီၤ KNLA KNDO တၢ်လီၢ်တၢ်ကျဲသ့ၣ်တဖၣ်လၢပသ့ၣ်ညါဘၣ်ဝဲသ့ၣ်ဘီဘိအစခါဒီး ပယီၤသုးတကပၤကဟဲထီၣ်ဟံးန့ၢ်က့ၤဝဲအဃိနီၤ ပသ့ၣ်ညါဘၣ်ဝဲဒၣ်လၢ သုးက့ဃုဟီၣ်ကဝီၤတၢ်လီၢ်လၢအမ့ၢ်ဝဲသ့ၣ်ဘီဘိ အူကြ့ၣ်ထၣ်ဒီးဝီၤလ့ၤ ကါကျဲမုၢ်ဖီခိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ကဒီးဝဲ ကိးမုၢ်နံၤကဒီးလံနီၤ. အခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ် အိၣ်ဒီးအတၢ်တီဝဲဒၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤ တၢ်တီဝဲဒၣ်မုၢ်မုၢ်နီၢ်နီၢ် လၢကထီၣ်ဟံးန့ၢ်ကဒါက့ၤဝဲဒၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢသ့ၣ်ဘီဘိစခါန့ၣ်လီၤ. သ့ၣ်ဘီဘိစခါအံၤနီၤ ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ကညီဒီကလုာ်ဂၢၤသးသုးပာ်ဖှိၣ်သ့ၣ်တဖၣ်ဒီးသုး ပယီၤသုး ပယီၤကမျၢၢ်ဖိလၢအထီဒါက့ၤပယီၤသုးမီၤစိရိၤသ့ၣ်တဖၣ် ပာ်ဖှိၣ်ထီၣ်သးဒီးထီၣ်မၤန့ၢ်ဝဲဒၣ်စခါတဖျၢၣ်အံၤဖဲ လါမ့ၤ အဝဲဒၣ် 18 သီအနံၤန့ၣ်မ့ၢ်နီၤ ပသ့ၣ်ညါဘၣ်ဒၣ်ဖဲလါမ့ၤ 18 သီအနံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ပကတဲယၤလဲၣ် အဝဲဖဲန့ၣ်အခါပှၤထီၣ်မၤန့ၢ်ဝဲအူကြ့ၣ်ထၣ်စခါမ့ၢ်နီၤ. သနာ်က့န့ၣ် စခါတဖျၢၣ်အံၤန့ၣ် ပသ့ၣ်ညါဘၣ်ဒၣ်လၢအပူၤကွံာ်န့ၣ် ကဲဝဲဒၣ်လၢအပူၤကွံာ် လၢအနံၣ် 10 ဘျဲၣ် 20 အခါန့ၣ်နီၤ ကဲဝဲဒၣ် အဝဲပကတဲယၤလဲၣ် သုးက့ဃုအသုးတၢ်လီၢ်လီၤမ့ၢ်နီၤ လၢပကတဲလဲၣ် ဖဲဃိးလွံၢ်ဖျၢၣ်အခါန့ၣ် ကဲဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဝဲဒၣ် ဒီး ပယီၤအဝဲ အောင်ဆန်းစုကြည် ပါတီ လၢအမ့ၢ်ဝဲဒၣ် NLD ပါတီ သ့ၣ်တဖၣ်အသုးသ့ၣ်တဖၣ်အိၣ်ဝဲတၢ်လီၢ်ဟီၣ်ကဝီၤဒီး ပယီၤသုးထီၣ်မၤန့ၢ်ဝဲဒၣ်ဖဲ အဝဲဒၣ် 1995 အဝဲယဲၢ် 1995-96 န့ၣ် ပယီၤသုးထီၣ်မၤန့ၢ်ဝဲဖဲန့ၣ် ဒီးလၢအဝဲဒၣ် 1988 မ့ၢ်နီၤ ဖဲန့ၣ်အခါန့ၣ်အီၤဒ်န့ၣ် ပှၤသူၣ်ထီၣ်ပာ်လီၤဘၣ်ဝဲစခါတဖျၢၣ်န့ၣ် ဒီး 1995 ဒီး အဝဲ 96 ဖဲဖဲန့ၣ်ဒီး ပယီၤသုးဟဲထီၣ်မၤန့ၢ်က့ၤ ဒီး 2022 ဒီးလါမ့ၤ 18 သီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအဝဲဒၣ် KNDO ထီၣ်မၤန့ၢ်ကဒါက့ၤဝဲ အဃိသတးဒီးခဲခဲအံၤန့ၣ် နုာ်လီၤကဒီးဝဲဒၣ်လၢ 2020 အဝဲဒၣ် လါ July 28 သီတနံၤန့ၣ် ပယီၤသုးဟဲထီၣ်ကဒီးဝဲနီၤ သနာ်က့ထီၣ်ဝဲတန့ၢ်ဒံးဘၣ်. အဃိသတးဒီးတၢ်ဒုးန့ၣ်ကဲထီၣ်ကဒီးဝဲဒၣ်ဒိၣ်ဒိၣ်မုၢ်မုၢ်ကဒီးလၢသုးက့ဃုဟီၣ်ကဝီၤပူၤန့ၣ်လီၤ. ခီဖျိလၢတၢ်အိၣ်သးကပပာ်အဃိသတးဒီး ထံရူၢ်ကီၢ်သဲးတၢ်ဘၣ်ဂ့ၤဂူာ်အိၣ်မ့ၢ်ဂ့ၤ, ဒီးတၢ်ထံၣ်တလီၤပလိာ်သးဘၣ်ဒီးကမျၢၢ်သ့ၣ်တဖၣ်အတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤအဃိသတးဒီး တၢ်ကစီၣ်တၢ်ဘိးဘၣ်ရၤလီၤအံၤန့ၣ် တၢ်ဒုးသ့ၣ်တဖၣ်အံၤန့ၣ် ခီဖျိလၢ social media တၢ်ဂ့ၢ်တၢ်ကျိၤအဃိန့ၣ် တၢ်တပာ်အဲၣ်ဒိးပာ်ဖျါဝဲဒၣ် ဖျါဖျါဆှဲဆှဲခဲလၢာ်ခဲဆ့လၢ video clip သ့ၣ်တဖၣ်အဖီခိၣ်လၢၤဘၣ်န့ၣ် အဝဲဒၣ်ပှၤမၤတၢ်ကစီၣ်ဖိဖဲန့ၣ်ဂၤစံးဘၣ်ဝဲဒၣ်စ့ၢ်ကီးန့ၣ်လီၤ. အခီပညီန့ၣ် လၢအပူၤကွံာ်န့ၣ် ပထံၣ်ဘၣ်လၢတၢ်ဒုးမဲာ်သၣ်န့ၣ် အိၣ်ဖျါဒီးပှၤဒိဒီး video ဒီးပှၤထီၣ်ခးပယီၤသ့ၣ်ဖျါမ့ၢ်နီၤ သနာ်က့န့ၣ် တဝီညါပှၤဆီတလဲဝဲဒၣ်လံမ့ၢ်နီၤ ပှၤတမၤအဲၣ်ဒိးမၤဖျါဒိၣ်ဒိၣ်မုၢ်မုၢ်လၢၤဘၣ်. ဘၣ်ဆၣ်သနာ်က့န့ၣ် ပှၤလၢအိၣ်ဖဲဟီၣ်ကဝီၤတကပၤတဂၤန့ၣ် စံးဝဲဒၣ်ဒ်အံၤစ့ၢ်ကီးလီၤ. သဝီဖိတဂၤလၢအအိၣ်ဝဲဒၣ်လၢအူကြံၣ်တၢ်သဝီကပၤဖဲတဘိတယံၤတဲဝဲဒၣ် လၢမဟါကန့ၣ် ပသ့ၣ်ညါဘၣ်လၢကီၢ်သူလ့ၤသုးမုၢ်ဒိၣ်လၢအမ့ၢ် KNLA နီၤ KTLA သ့ၣ်တဖၣ်နုာ်လီၤခးပယီၤသုးဖဲဖဲန့ၣ်ဒီး တၢ်ဒုးကဲထီၣ်ကဒီးဝဲ တၢ်ဒုးကဲထီၣ်ကဒီးဝဲတုၤဝဲလၢ 28 သီတနံၤညါအံၤ တနံၤညါအံၤအဆၢကတီၢ်ဒီး ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA Cobra အသုး လၢသုးခိၣ်တၢ်ဘီတီခိၣ်ရိၣ်မဲစ့ၢ်ကီး စးထီၣ်တၢ်ဒုးဖးဒိၣ်ဖဲဖဲ စးထီၣ်ကဒါဝဲတၢ်ဒုးဖးဒိၣ်ဖဲဖဲ သိထၣ်ကွံာ်ဟီၣ်ကဝီၤဖဲဖဲန့ၣ်ဒီး သ့ၣ်ညါဘၣ်ဝဲလၢဒုၣ်ဒါတကပၤန့ၣ် တၢ်တယာ်ဝဲလၢအသံကအိၣ်ဝဲ 20 ဂၤဃၣ်ဃၣ်. ဘၣ်ဆၣ်သနာ်က့ ခီဖျိလၢတၢ်ဒုးအဆၢကတီၢ်ခဲအံၤအဃိသတးဒီး KNLA Cobra အသုးကျိၤလၢသုးခိၣ်တၢ်ဘီတီခိၣ်ရိၣ်မဲတပၤစံးဘၣ်ဝဲတၢ်ကစီၣ်ဒ်အံၤ ခီဖျိတၢ်ဒုးမဲာ်ဖံးခိၣ်ဒံးအဖီခိၣ်အဃိန့ၣ် ပကတဲပၠးပျီပျီရှဲရှဲဒီး ပကရှဲပၠးဝဲခဲလၢာ်ခဲဆ့ ခီဖျိလၢတၢ်သမံသမိးတဝံၤတလီၤတံၢ်လီၤဆဲးဒံးဘၣ်အဃိဒီး ပကတဲပၠးလီၤတံၢ်လီၤဆဲး ဒုၣ်ဒါသံလီၤတံၢ်ထဲလဲၣ် ဒီးဘၣ်ဒိထဲလဲၣ်အီၤဒ်န့ၣ် ပတဲလီၤတံၢ်တသ့ဒံးဘၣ်န့ၣ်လီၤ. အဃိတၢ်န့ၣ် ခဲခဲအီၤဒ်န့ၣ် သုနၢ်ပၢၢ်စဲးလီၤ ဒီပုၢ်ဒီဝဲၢ်နီၤ ကညီဖိတၢ်မၤန့ၣ် လၢတၢ်ဖီလာ်ကညီဖိမၤဝဲလီၤ. အဝဲ ပကတဲလၢဒုးယၤတပၤန့ၣ် တကွၢ်ဖုၣ်ထံဖုၣ်ထီလီၤ လၢတၢ်စံးတၢ်ကတိၤ သုမ့ၢ်ထံၣ်လၢ တၢ်ကစီၣ်ပူၤမ့ၢ်ဂ့ၤနီၤ လၢတၢ်စံးတၢ်ကတိၤလိာ်သးအၢအၢသီသီမ့ၢ်ဂ့ၤ ကတိၤထီဒါလိာ်သးလၢ တပၤဒီးတပၤမ့ၢ်ဂ့ၤ ဘၣ်ဆၣ်သနာ်က့ လၢတၢ်မၤအဖီခိၣ်န့ၣ် တၢ်မၤသကိးအိၣ်လီၤ. ဒီပုၢ်ဒီဝဲၢ် ပဘၣ်ကွၢ်ဒၣ် ပဘၣ်ဆိကမိၣ်တၢ်ဒ်န့ၣ် အဃိသတးဒီးန့ၣ် ပသ့ၣ်ညါဘၣ်ဝဲဒၣ်လၢ Cobra သုးကျိၤန့ၣ်ခးဝဲ ဒီးဖဲဖဲန့ၣ် ကျဲမုၢ်တဖၣ်စ့ၢ်ကီး တၢ်ဒုးက့ၤကဲထီၣ်ဒီးသုးက့ဃုလံ ပယီၤဒ်န့ၣ် ဒွးလၢအဆီလီၤ တၢ်မ့ၢ်ဘံဘူဒုကနုာ်လီၤတၢ် ခဲယါဒၣ်န့ၣ် အဝဲသ့ၣ်ဒွးဝဲယဲန့ၣ်မ့ၢ် သနာ်က့န့ၣ် တညီလီၤအဂီၢ်ဘၣ်နီၤ. အဃိသတးတၢ်ဒုးက့ၤကဲထီၣ်ကဒီးဝဲဒၣ်လၢသုးက့ဃုဟီၣ်ကဝီၤပူၤခဲခဲဒိၣ်ဒိၣ်မုၢ်မုၢ်န့ၣ်လီၤ. လၢန့ၣ်အမဲာ်ညါတကးဘၣ်န့ၣ် ပသ့ၣ်ညါစ့ၢ်ကီးဝဲဒၣ်လၢ ပယီၤသုးကလၢၤလၢအအိၣ်ဆီလီၤသးဖဲသုးက့ဃုဟီၣ်ကဝီၤတဘူးတယံၤဒီးဝီၤလံၤဟီၣ်ကဝီၤသ့ၣ်တဖၣ်န့ၣ် အသ့ၣ်ခးလီၤစ့ၢ်ကီးကျိဖးဒိၣ်လၢသဝီပူၤလၢမုၢ်ဟါလီၤအဆၢကတီၢ်န့ၣ်လီၤ. ဒီးတၢ်ကစီၣ်န့ၣ် အဝဲစဲးသးခံပတီၢ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ကစီၣ်ကလဲၤကဒီးလၢခံပတီၢ်တပတီၢ်န့ၣ် တဲပၠးကဒီးဒီပုၢ်ဝဲၢ်ဒ်အံၤမ့ၢ်နီၤ. အဃိန့ၣ် ဖဲအံၤသ့ၣ်တဖၣ်န့ၣ် အသ့ၣ်ကွဲးဒၣ်န့ၣ် အဝဲကွဲးဝဲန့ၣ် ပမ့ၢ်ကွၢ်လၢ အဝဲပကတဲလၢ ပှၤလၢဟဲဖီၣ်စုကဝဲၤ ပယီၤစုကဝဲၤဝဲန့ၣ် ကိးလီၤအမံၤလီၤ. အဝဲသ့ၣ်တအဲၣ်ဒိးကိးဖျါထီၣ်ဝဲလၢပကညီပှၤအါကိးလီၤသးလၢ ကၠၢဖၠူၣ် ကၠၢမဲ ကၠၢမတၤလၢပတနၢ်ပၢၢ်ဘၣ်မ့ၢ်နီၤ. ယနၢ်ပၢၢ်ထွဲတခါဒ်န့ၣ် ယနၢ်ပၢၢ်ထွဲတခါဒ်န့ၣ် လၢအမ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲဒၣ်ဖဲတနံၤညါအံၤ 28 သီ ဂီၤခီ 5 နၣ်ရံၣ် 55 မံးနံးအဆၢကတီၢ်န့ၣ် တၢ်လီၢ်လၢပသ့ၣ်ညါဘၣ်ဝဲဒၣ်လၢကီၢ်ကရ့ၣ်ကလံၤထံးတကပၤ ကီၢ်ကရ့ၣ်မုၢ်ထီၣ်ကလံၤထံးတကပၤ ပယီၤသုး စကခ 11 ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် အဝဲ တၢ်ဒုးကဲထီၣ်ဝဲဒၣ်ယံာ်ဝဲဒၣ် 2 နၣ်ရံၣ်ဃၣ်ဃၣ်န့ၣ်လီၤ. တၢ်ဒုးယံာ်ဝဲဒၣ်ခဲဖဲအံၤတဘျီအံၤန့ၣ် ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် အပှၤဂၤနီၣ်ဂံၢ်ကအိၣ်ဝဲ 70 ဂၤဃၣ်ဃၣ် ဒီးနုာ်လီၤကဝီၤခးဝဲဒၣ်ပယီၤသုးတၢ်လီၢ်တတီၤ ဖဲကီၢ်ကရ့ၣ်မုၢ်ထီၣ်ကလံၤထံးတၢ်လီၢ်တတီၤ ဒီးတၢ်ဒုးန့ၣ်ယံာ်ဝဲ 2 နၣ်ရံၣ် စးထီၣ်ဝဲဒၣ်လၢ 5 နၣ်ရံၣ် 55 မံးနံးဒီး တၢ်ဒုးန့ၣ်က့ၤဝံၤဒၣ်ဝဲလၢ 7 နၣ်ရံၣ်တုၤလၢ 8 နၣ်ရံၣ်ဃၣ်ဃၣ်န့ၣ်လီၤ. အဝဲဒၣ်တၢ်ဒုးန့ၣ် ယံာ်ဝဲ 2 နၣ်ရံၣ်ပာ်ပနီၣ်ဝဲထဲန့ၣ်မ့ၢ်နီၤ. တဘျီညါအံၤတၢ်ဒုးအဖီခိၣ်န့ၣ် တၢ်သ့ၣ်ညါဝဲဒၣ်လၢ ပယီၤသုးတကပၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါဝဲဒၣ်စ့ၢ်ကီး ဒီးမ့မ့ၢ်လၢသုးပာ်ဖှိၣ်တကပၤ ကညီဒီကလုာ်တၢ်ထူၣ်ဖျဲးသုးပာ်ဖှိၣ်တကပၤန့ၣ် သုးပာ်ဖှိၣ်စံးအါန့ၣ်ဒုး အစိၣ်ကပၣ်စိၣ်လီၤမ့ၢ်နီၤ. အဃိတၢ်ဒုးထဲန့ၣ်ဒုး သုနၢ်ပၢၢ်လီၤ ဒီပုၢ်ဒီဝဲၢ်တလိၣ်လၢပကိးယံာ်ထီၣ်အမံၤခဲလၢာ်လၢၤဘၣ်. Dragon Black မနုၤလဲၣ် ကိးထီၣ်ဝဲပှၢ်တၢ်န့ၣ်အါမးအံၤ တဲပယိၤသူဖှဲးသ့ၣ်နီၤ ပီသးဒီး ဘီသိၣ်ဝါဝဲကၠါဖၠူနီၤ ဝ့ၢ် ကၠါလဲၤလဲၣ်လီၤ ပှၢ်လီၤပျံၤလီၤဖုးမး လီၤဒုးန့ၣ် တၢ်တဝီန့ၣ် ပှၤနုာ်လီၤခးပယီၤသုးဖဲဖဲန့ၣ် အဝဲန့ၣ်အီၤဒုးန့ၣ် ပသ့ၣ်ညါဘၣ်လၢအပှၤနီၣ်ဂံၢ်ပာ်ဖှိၣ်န့ၣ်ကအိၣ် 70 ဂၤနီၤ သ့ၣ်ပှဲၤန့ၣ် ဒီးခးပယီၤသုးဖဲတၢ်တဘျီန့ၣ် တၢ်တဘျီညါအံၤန့ၣ် ပသ့ၣ်ညါဘၣ်ဝဲလၢမုၢ်ဃ့ၢ်လီၤတကပၤန့ၣ် လၢသဝီဖိတဂၤလၢအလဲၤဖဲဝၤကျါန့ၣ်မ့ၢ်နီၤ လၢအဝဲဘၣ်တၢ်ဖီၣ်ချုးလၢအဝဲဒၣ်တၢ်ကိးန့ၢ်အီၤလၢလဲၤတီစၢၤပယီၤတၢ်န့ၣ်နီၤ တဲပၠးက့ၤဝဲတၢ်ကစီၣ်ဒ်အံၤမ့ၢ်နီၤ တဲဝဲ ပယီၤသုးတဖၣ်န့ၣ်သံတနီၤသံ တဲဝဲဒၣ်ဘၣ်ဒိတနီၤဘၣ်ဒိ ဒီးဖဲတၢ်ပတာ်ပာ်ထီၣ်လၢသိလ့ၣ်ပူၤအခါန့ၣ် အသကိးတဖၣ်တွံၢ်န့ၣ်နီၤ တနီၤန့ၣ်ဟီၣ် တဲဝဲတနီၤန့ၣ်ကအုကစွါ ဒီးတနီၤန့ၣ် တဲဝဲအမဲာ်ချံ အမဲာ်ချံ တဲတၢ်ကတိၤလၢအမဲာ်ချံဘျီၣ် အခီၣ်တူာ် အစုနၢတူာ် ဒီဒူၣ်ဒီထၢ ဘၣ်ဒိဘၣ်ထံးအါဂီၢ်ဂီၢ်အဃိဒီး ပယီၤသုးတကပၤန့ၣ်နီၤ ထုးလီၤပှၤ ဒီးမ့မ့ၢ်လၢအအိၣ်လၢသိလ့ၣ်ပူၤ တဟူးတဂဲၤလၢၤဘၣ် အိၣ်ဘျၢယံာ်ဒ်န့ၣ် သးထံၣ်လၢသးမဲာ်ကအိၣ်ဃုဂၤဒီးနွံဂၤ တကးဘၣ်မဲာ်ညါန့ၣ် သိလ့ၣ်ဂၤသ့ၣ်တဖၣ်န့ၣ် အပူၤစ့ၢ်ကီးအိၣ်ဝဲဒီး ဘၣ်ဒိဘၣ်ထံးကိးပသူကိးပတီၤ ဒီးဟီၣ်တနီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢကီၢ်ကရံၣ်မုၢ်ထီၣ်ကလံၤထံးတကပၤ ဂီၤခီ 5 နၣ်ရံၣ် 55 မံးနံး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် စ့ၢ်ကီးနုာ်လီၤခးဝဲဒၣ်ဖဲန့ၣ်စ့ၢ်ကီးတနံၤဃီအတီၢ်ပူၤနီၤ လၢ 28 သီတနံၤဃီအတီၢ်ပူၤစ့ၢ်ကီး သိတၢ်ကွံာ်ဟီၣ်ကဝီၤပူၤ လၢအမ့ၢ်ဝဲဒၣ် KNLA သုးမုၢ်ဒိၣ်လၢကိးလီၤသးလၢ Cobra သုးကျိၤ သုးခိၣ်တၢ်ဘီတီခိၣ်ရိၣ်မဲသုးကျိၤခိၣ်စ့ၢ်ကီးခးဝဲဒၣ်ဖဲဖဲန့ၣ် ဒီးတၢ်တယာ်ဝဲလၢခးဝဲဒၣ်သိတၢ်ကွံာ်တကပၤန့ၣ်မ့ၢ်နီၤ သိတၢ်ကွံာ်န့ၣ် ဟီၣ်ကဝီၤန့ၣ်မ့ၢ်ဝဲဒၣ်ဒီးဝီၤလ့ၤဒီးအဝဲဒၣ် အဝဲ မၠၣ်ဝတံၤမ့ၢ် ကျဲဖဲန့ၣ်မ့ၢ်နီၤ အဝဲမၠၣ်ဝတံၤဒီးဝီၤလ့ၤ ဖဲအဘၢၣ်စၢၤဖဲန့ၣ် ဒီးအဝဲ ကျဲဖးဒ့ဖဲန့ၣ်မ့ၢ် တၢ်ဒုးဖဲသိတၢ်ကွံာ်ဖဲန့ၣ်ဒီး ပယီၤသုးတကပၤန့ၣ် တၢ်တယာ်ဝဲလၢသံဝဲဒၣ် ကဘၣ်ဒိသံဝဲဒၣ် 20 ဘျဲၣ်ဃၣ်ဃၣ်မ့ၢ်နီၤ ဒီးဒ်န့ၣ်အသိးစ့ၢ်ကီး ဖဲမဟါကၢၤနၣ်ဂ့ၤ မုၢ်ထူၣ်ဆၢကတီၢ်န့ၣ် ဖဲ အူကြ့ၣ်ထၣ်တၢ်လီၢ်ကပၤလၢကိးဝဲဒၣ် ရွှေအင်းမြို့ သဝီဖဲဖဲန့ၣ်စ့ၢ်ကီး ကီၢ်သူလ့ၤ army နုာ်လီၤခးကဒီးပယီၤဖဲဖဲန့ၣ် တၢ်ဒုးဘၣ်သဂၢၢ်ခးသးဒီးပယီၤသုးန့ၣ်လီၤ. တၢ်ရဲၣ်တၢ်ကျဲၤတၢ်ခီၣ်ထံးတၢ်သ့ၣ်ညါဝဲဃီဒ်န့ၣ် သ့ၣ်ညါဘၣ်ဝဲဒၣ်လၢပယီၤသုးတကပၤအံၤ လၢပသ့ၣ်ညါဘၣ်ဝဲဒၣ်လၢ အမ့ၢ်ဝဲဒၣ် အကဟဲထီၣ်ဟံးန့ၢ်က့ၤဝဲဒၣ် အဝဲဒၣ် အဝဲသ့ၣ်ဘီဘိစခါလီၤမ့ၢ်နီၤ. အဃိသတးဒီး တၢ်လီၢ်တၢ်ဒုးကဲထီၣ်ဖဲကီၢ်ကရံၣ်ခီန့ၣ် ကိးဒၣ်မံၤလၢ ကိးဒၣ် အဝဲ မောင်းမသာယာနီၤ ကိးဒၣ်လၢ မောင်းမသာယာကုန်းနီၤ မောင်းမသာယာကုန်း သဝီဖဲဖဲန့ၣ်နီၤ ဖဲဖဲန့ၣ် အဝဲန့ၣ် အဝဲပယီၤသုးလၢအမ့ၢ်ဝဲ စကခ 11 မ့ၢ်နီၤ ဒီးအဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ခးဖဲန့ၣ် ဒီးလၢန့ၣ်ကတီၢ်မဲာ်ညါန့ၣ် ပသ့ၣ်ညါဘၣ်စ့ၢ်ကီးလၢပယီၤသုးလၢအိၣ်လၢကီၢ်ကရံၣ်အဝ့ၢ်ပူၤနီၤ လၢအဆီလီၤစခါလၢအမ့ၢ်ဝဲ ခလရ 97 န့ၣ် ဟးခးလီၤစ့ၢ်ကီးကျိဖးဒိၣ်လၢသဝီပူၤစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါအီၤဒီး တၢ်ကစီၣ်ဒုးကမ့ၢ်ဒၣ်ထဲထဲလီၤ. အဃိသတးန့ၣ် အဝဲ တၢ်လၢပတဘျီတခီၣ်န့ၣ် ပကတဲတၢ်ကစီၣ်န့ၣ် အဝဲ ပတဲတခီတၢၤတၢ်တသ့မးမး ဒီပုၢ်ဒီဝဲၢ်မ့ၢ်နီၤ ပကဘၣ်ဃုထံၣ်ဝဲတၢ်ဂ့ၢ်သ့ၣ်တဖၣ်ဒီးတၢ်မၤအသးသ့ၣ်တဖၣ်အံၤမ့ၢ်နီၤ အခီပညီန့ၣ် ဖျါလီၤမ့ၢ်ဧါ အဝဲ ပပှၤကလုာ်ကညီဖိန့ၣ် ပမ့ၢ်က့ၤကွၢ်န့ၣ် တၢ်ဘံဘူစၢ်သၢန့ၣ် လၢ social media အဖီခိၣ်န့ၣ်မ့ၢ်ယံၤ သနာ်က့တၢ်အိၣ်သးနီၢ်နီၢ်တခီန့ၣ် အဝဲသ့ၣ်န့ၣ်မ့ၢ်ဒၣ်တၢ်တမံၤဃီလီၤန့ၣ် ပကြၢးသ့ၣ်ညါမ့ၢ်နီၤ အဃိသတးန့ၣ် ပမ့ၢ်ကနၣ်လၢ ခိၣ်နၢ်သ့ၣ်တဖၣ်တဲဒၣ်တဂၤတဂၤမ့ၢ်ဂ့ၤ သုးခိၣ်နၢၤဒါတဲဒၣ်မ့ၢ်ဂ့ၤ ဒီးပမ့ၢ်ကနၣ်လၢခိၣ်နၢ်လၢဝဲတပၤတဲဒၣ်မ့ၢ်ဂ့ၤန့ၣ်နီၤ တၢ်ပညိၣ်အကျဲန့ၣ်မ့ၢ်တၢ်တဘိဃီလီၤ. တမ့ၢ်လၢ ပှၤခွဲးထွဲလိာ်သးဒီးပှၤသ့ၣ်စးဖီၣ်လိာ်သးယဲန့ၣ်တမ့ၢ်ဘၣ်နီၤ အဃိသတးတမ့ၢ်လၢပှၤက့ၤမၤသကိးဒီးပယီၤသုးဒီးဟဲက့ၤခးက့ၤပှၤကလုာ်ဒ်သိး ကရၢလၢအလီၤဖးတ့ၢ်လၢညါသ့ၣ်တဖၣ်န့ၣ်တမ့ၢ်ဘၣ်န့ၣ် တဲလိၤလိၤလီၤအဝဲန့ၣ် တၢ်လၢလီၤဖးတ့ၢ်ဒီးဟဲခးဒၣ်ပှၤကလုာ်န့ၣ် တဲလိၤလိၤ အဝဲန့ၣ်မ့ၢ်ဝဲဒၣ်တၢ်မၤသကိးတၢ်အကျဲအဖးဒ့ထီၣ်သးလၢ တၢ်ကကၢၤဖှိၣ်ဂာ်ဖှိၣ်ဒါက့ၤ ပသုးမုၢ်ဒိၣ်ဒ်ကမ့ၢ်တၢ်တမံၤဃီကအိၣ်ဒီး အမံၤအသၣ်စ့ၢ်ကီး ဒ်ပယီၤသုးဂဲၤဝဲလၢထံရူၢ်ကီၢ်သဲးအကျဲ လၢအဖီလာ်လၢကျဲဘိဘိတပၤစ့ၢ်ကီး တကွၢ်တနံၣ်တီၢ်ပူၤလီၤ ပယီၤဖှဲးထီၣ်သးဒ်မတၤလဲၣ် NUG မတၤဒု UG လဲၣ်မ့ၢ်ဧါ ဒီဒူၣ်ဒီထၢမ့ၢ်ဧါ အဃိန့ၣ် တၢ်ပယီၤတၢ်ပညိၣ်န့ၣ်မ့ၢ်မတၤ တၢ်ပညိၣ်န့ၣ်မ့ၢ်ဒၣ်လၢ အအောင်ဆန်းစုကြည် အဂီၢ်တၢ်သဘျ့အဂီၢ်လီၤ. အတၢ်ပညိၣ်တမ့ၢ်လၢပကညီဖိတၢ်သဘျ့အဂီၢ်ဘၣ်. ဒ်န့ၣ်အသိးစ့ၢ်ကီး ပကညီဖိစ့ၢ်ကီးသနာ်က့န့ၣ် လၢ တက့ၤမၤသကိးတၢ်ဒီးပယီၤသုးဘၣ်မဲာ်ညါ ဂဲၤဆၢထၢၣ်ထီဒါက့ၤပယီၤသုးတကပၤအဖီခိၣ်မ့ၢ်ဂ့ၤန့ၣ် အိၣ်ဒီးသးတၢ်တမံၤဃီလၢ ပပှၤကလုာ်ကညီဖိကန့ၢ်ဘၣ်တၢ်သဘျ့အဂီၢ် တၢ်ဒုးသကိးတၢ်န့ၣ်လီၤ. အဃိသတးတဟါညါအံၤန့ၣ် တၢ်ကစီၣ်ဒုးကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ် ဟါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ်ကလဲၤတၢ်ဒီးသုကဖံးကမၤ သုထီဘိမ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးဃူဆူပတၢ်ဘၣ်နၢၤပမ့ၢ်ကညီဖိ